1 မိၤၡ့ အဆၢဒိၣ် 30 အဆၢဖိ 1 တုၤလၢ 43. ဒီးနီၢ်ရၤဃ့လးထံၣ်ဘၣ်ဝဲလၢ အတဆံးစၢ်န့ၢ်ဘၣ်အဖိလၢစီၤယၤကိာ်အဂီၢ်ဘၣ်. ဒီးနီၢ်ရၤဃ့လးန့ၣ်သးက့ၤအဒီပုၢ်ဝဲၢ်မုၣ်, ဒီးစံးဘၣ်စီၤယၤကိာ်, ဟ့ၣ်ယၤလၢဖိတဖၣ်တက့ၢ်, မ့တမ့ၢ်ဘၣ်ဒီး ယမ့ၢ်တၢ်သံလီၤ. 2 ဒီးစီၤယၤကိာ်သးထီၣ်နီၢ်ရၤဃ့လး ဒီးစံးဝဲဒၣ်, ယဲဒၣ်အံၤ ယအိၣ်လၢယွၤအလီၢ်, လၢအတြီဃာ်ဒၢလီၤအတၢ်သးဒီးနၤဧါ. 3 ဒီးစံးဝဲဒၣ်, ကွၢ်ကွၢ်, ယကုၢ်ပိာ်မုၣ်နီၢ်ဘံၤလၤတဂၤအံၤ လဲၤနုာ်ဆူအအိၣ်တက့ၢ်, ဒီးကဆံးစၢ်န့ၢ်ဝဲလၢယခီၣ်လ့ၢ်ခိၣ်အဖီခိၣ်, ဒီးယကန့ၢ်ဘၣ်ယဖိစ့ၢ်ကီးလၢအီၤလီၤ. 4 ဒီးဟ့ၣ်အီၤလၢအကုၢ်ပိာ်မုၣ်နီၢ်ဘံၤလၤ လၢအမါ, ဒီးစီၤယၤကိာ်လဲၤနုာ်ဆူအအိၣ်လီၤ. 5 ဒီးနီၢ်ဘံၤလၤန့ၣ် ဒၢထီၣ်ဒီးဆံးစၢ်န့ၢ်အဖိခွါလၢစီၤယၤကိာ်အဂီၢ်လီၤ. 6 ဒီးနီၢ်ရၤဃ့လးစံးဝဲဒၣ်, ယွၤစံၣ်ညီၣ်ယကွီၢ်, ဒီးကနာ်စ့ၢ်ကီးယကလုၢ်, ဒီးဟ့ၣ်လီၤယၤလၢယဖိခွါလီၤ. မၤသးဒ်န့ၣ်ဒီး ယုၢ်ဝဲအမံၤလၢစီၤဒးလီၤ. 7 ဒီးနီၢ်ရၤဃ့လးအကုၢ်ပိာ်မုၣ်နီၢ်ဘံၤလၤန့ၣ် ဒၢထီၣ်ကဒီးတကဆှု, ဒီးဆံးစၢ်န့ၢ်အဖိခွါခံဂၤတဂၤလၢစီၤယၤကိာ်အဂီၢ်လီၤ. 8 ဒီးနီၢ်ရၤဃ့လးစံးဝဲဒၣ်, ယကနိဒီးယဒီပုၢ်ဝဲၢ်မုၣ်လၢယွၤအတၢ်ကနိတဖၣ်, ဒီးယမၤနၢၤတၢ်လီၤ. ဒီးယုၢ်ဝဲအမံၤလၢစီၤနၤသးလံလီၤ. 9 ဒီးနီၢ်လ့အၤထံၣ်ဝဲလၢအဆံးစၢ်န့ၢ်တၢ်န့ၣ် ဆိတ့ၢ်ဝဲ, ဒီးဟံးန့ၢ်အကုၢ်ပိာ်မုၣ်နီၢ်စံလပၤ, ဒီးဟ့ၣ်အီၤလၢစီၤယၤကိာ်လၢအမါလီၤ. 10 ဒီးနီၢ်လ့အၤအကုၢ်ပိာ်မုၣ်နီၢ်စံလပၤန့ၣ် ဆံးစၢ်န့ၢ်အဖိခွါလၢစီၤယၤကိာ်အဂီၢ်လီၤ. 11 ဒီးနီၢ်လ့အၤစံးဝဲဒၣ်, ပှၤတဖုဒီးယုၢ်အမံၤလၢစီၤကးလီၤ. 12 ဒီးနီၢ်လ့အၤအကုၢ်ပိာ်မုၣ်နီၢ်စံလပၤ ဆံးစၢ်န့ၢ်အဖိခွါလၢစီၤယၤကိာ်အဂီၢ်ခံဂၤတဂၤလီၤ. 13 ဒီးနီၢ်လ့အၤစံးဝဲဒၣ်, ယဘၣ်တၢ်အမုာ်လီၤ. အဂ့ၢ်ဒ်အံၤ, ပှၤဖိမုၣ်တဖၣ်ကကိးယၤလၢ ပှၤဘၣ်တၢ်အမုာ်လီၤ. ဒီးယုၢ်ဝဲအမံၤလၢစီၤအၤၡ့ၣ်လီၤ. 14 ဒီးကူၣ်ဘုစူၣ်အမုၢ်နံၤတဖၣ်န့ၣ် စီၤရူၤဘ့ၣ်လဲၤတၢ် ဒီးထံၣ်န့ၢ်ဒုၣ်ဒါသးလၢပျီပူၤ, ဒီးဟဲက့ၤစိာ်ဝဲဆူအမိၢ်နီၢ်လ့အၤအအိၣ်လီၤ. ဒီးနီၢ်ရၤဃ့လးစံးဘၣ်နီၢ်လ့အၤ, ဟ့ၣ်စၢ်ယၤလၢနဖိခွါအဒုၣ်ဒါအသးတနီၤတက့ၢ်. 15 ဒီးစံးဘၣ်အီၤ, နဟံးထီၣ်ကွံာ်ယဝၤန့ၣ် မ့ၢ်တၢ်အစ့ဧါ, ဒီးနကဟံးထီၣ်ကွံာ်စ့ၢ်ကီးယဖိခွါအဒုၣ်ဒါအသးဧါ. ဒီးနီၢ်ရၤဃ့လးစံးဝဲဒၣ်, အဂ့ၢ်မ့ၢ်ဒ်န့ၣ်ဒီး ကမ့ၢ်ဃုာ်ဒီးနၤခဲမုၢ်နၤအံၤလၢနဖိခွါအဒုၣ်ဒါသးအဃိလီၤ. 16 ဒီးလၢမုၢ်ဟါန့ၣ် စီၤယၤကိာ်ဟဲက့ၤထီၣ်လၢပျီပူၤ, ဒီးနီၢ်လ့အၤလဲၤသဂၢၢ်အီၤ, ဒီးစံးဝဲဒၣ်, နဘၣ်ဟဲဆူယအိၣ်လီၤ. အဂ့ၢ်ဒ်အံၤ, ယမၢလဲနၤလၢယဖိခွါအဒုၣ်ဒါသးလီၤ. ဒီးမံဃုာ်ဝဲဒီးအီၤလၢမုၢ်နၤန့ၣ်လီၤ. 17 ဒီးယွၤကနၣ်နီၢ်လ့အၤအကလုၢ်, ဒီးအဝဲဒၣ်ဒၢထီၣ်ဝဲ, ဒီးဆံးစၢ်န့ၢ်အဖိခွါလၢစီၤယၤကိာ်အဂီၢ်ယဲၢ်ဂၤတဂၤလီၤ. 18 ဒီးနီၢ်လ့အၤစံးဝဲဒၣ်, ယွၤဟ့ၣ်လီၤယၤလၢယဘူးယလဲလၢယဟ့ၣ်ယကုၢ်ပိာ်မုၣ်လၢယဝၤအဃိလီၤ. ဒီးယုၢ်ဝဲအမံၤလၢစီၤယံၤစကၤလီၤ. 19 ဒီးနီၢ်လ့အၤဒၢထီၣ်ကဒီးတစု, ဒီးဆံးစၢ်န့ၢ်အဖိခွါလၢစီၤယၤကိာ်အဂီၢ်ဃုဂၤတဂၤလီၤ. 20 ဒီးနီၢ်လ့အၤစံးဝဲဒၣ်, ယွၤနီၢ်ဟ့ၣ်ယၤလၢတၢ်နီၢ်ဟ့ၣ်အဂ့ၢ်လီၤ. ခဲကနံၣ်အံၤ ယဝၤကအိၣ်ဃုာ်ဒီးယၤ လၢယဆံးစၢ်န့ၢ်အဖိခွါဃုဂၤအဃိလီၤ. ဒီးယုၢ်ဝဲအမံၤလၢ စီၤစဘူလိၣ်လီၤ. 21 လၢခံက့ၤဒီး ဆံးစၢ်န့ၢ်အဖိမုၣ်တဂၤဒီး ယုၢ်ဝဲအမံၤလၢ နီၢ်ဒံနၤလီၤ. 22 ဒီးယွၤသ့ၣ်နီၣ်ထီၣ်က့ၤ နီၢ်ရၤဃ့လး, ဒီးယွၤကနၣ်အကလုၢ်ဒီး အိးထီၣ်အဒၢလီၢ်န့ၣ်လီၤ. 23 ဒီးအဝဲဒၣ်ဒၢထီၣ်ဒီးဆံးစၢ်န့ၢ်အဖိခွါ, ဒီးစံးဝဲဒၣ်, ယွၤမၤပူၤမၤဖျဲးယၤ ဒီးတၢ်ဒုၣ်ဒွဲၣ်ယၤလီၤ. 24 ဒီးယုၢ်ဝဲအမံၤလၢစီၤယိၤသးလီၤ. ဒီးစံးဝဲဒၣ်, ယွၤကဟ့ၣ်ဒံးယၤလၢဖိခွါအဂၤတဂၤလီၤ. 25 ဒီးနီၢ်ရၤဃ့လးဆံးစၢ်န့ၢ်စီၤယိၤသးဝံၤဒီး, တၢ်မၤအသးလၢ စီၤယၤကိာ်စံးဘၣ်စီၤလၤဘၣ်, ပျၢ်ယၤဒ်သိးယကက့ၤက့ၤဆူယလီၢ်ဒၣ်ယဲ, ဒီးဆူယကီၢ်ဒၣ်ယဲန့ၣ်တက့ၢ်. 26 ဟ့ၣ်ယၤလၢယမါသ့ၣ်, ဒီးယဖိမုၣ်သ့ၣ်တဖၣ်လၢ ယမၤနတၢ်လၢအဃိ, ဒီးဒုးဟးထီၣ်ယၤတက့ၢ်. အဂ့ၢ်ဒ်အံၤ, နသ့ၣ်ညါယမၤတၢ်လၢယမၤလၢနဂီၢ်လီၤ. 27 ဒီးစီၤလၤဘၣ်စံးဘၣ်အီၤ, ယဘၣ်ဘျုးဘၣ်ဖှိၣ်လၢနမဲာ်ညါစ့ၢ်ကီးဧါ. ယဖးတၢ်ဒီးယသ့ၣ်ညါလၢယွၤဆိၣ်ဂ့ၤယၤလၢနဃိလီၤ. 28 ဒီးစံးဝဲဒၣ်, ပာ်နဘူးနလဲဒီးယကဟ့ၣ်ယဲလီၤ. 29 ဒီးစံးဘၣ်အီၤ, ယမၤနတၢ်ဒီးနဆၣ်ဖိကီၢ်ဖိအဒၢ အိၣ်ဒီးယၤဒ်လဲၣ်ဒ်လဲၣ်န့ၣ် နသ့ၣ်ညါလီၤ. 30 အဂ့ၢ်ဒ်အံၤ, လၢယတချုးဟဲဒံးဘၣ်န့ၣ် နတၢ်အိၣ်ဝဲစှၤမးလီၤ. ဒီးကျိာ်ထီၣ်လံအါအါကလဲာ်လံ, ဒီးယွၤဆိၣ်ဂ့ၤနၤလၢယခီၣ်အဃိလီၤ. ဒီးခဲကနံၣ်အံၤ, ယကမၤစ့ၢ်ကီးလၢယဟံၣ်ဒၣ်ယဲအဂီၢ်အကတီၢ်ဖဲလဲၣ်. 31 ဒီးစံးဘၣ်အီၤ, ယဘၣ်ဟ့ၣ်နၤလၢမနုၤတမံၤလဲၣ်. ဒီးစီၤယၤကိာ်စံးဘၣ်အီၤ, နတဘၣ်ဟ့ၣ်ယၤလၢတၢ်နီတမံၤဘၣ်. နမ့ၢ်မၤတၢ်အံၤတမံၤလၢယဂီၢ်ဒီး, ယကကွၢ်ဒီးပၢၤကဒီးနသိဒီးမဲာ်တဲးလဲးလီၤ. 32 တၢ်လၢမုၢ်မဆါတနံၤအံၤ, ယကလဲၤခီတူာ်နသိဒီးမဲာ်တဲးလဲးခဲလၢာ်, ဒီးဟီထီၣ်ကွံာ်ဖဲန့ၣ်, ကယဲၢ်ဆၣ်ဖိကီၢ်ဖိလၢအကံၣ်စံာ်ပှဲၤ, ဒီးကံၣ်ဖျၢၣ်တလၢာ်တဒုလၢ်လၢ်, ဒီးကယဲၢ်ဆၣ်ဖိကီၢ်ဖိလၢအဃၣ်လၢသိတဖၣ်အကျါတဒုလၢ်လၢ်ဒီး, တၢ်လၢအကံၣ်တဖျၢၣ်တလၢာ်ဒီး ကံၣ်စံာ်ပှဲၤလၢမဲာ်တဲးလဲးအကျါန့ၣ်လီၤ. ဒီးတၢ်န့ၣ်ကမ့ၢ်ယဘူးယလဲလီၤ. 33 ဒီးတုၤနဟဲလီၤလၢယဘူးယလဲအဂ့ၢ်ဒီး, ယတၢ်တီတၢ်လိၤကအုးအသးလၢယဂီၢ် လၢမုၢ်တနံၤခဲကိာ်န့ၣ်လီၤ. ကယဲၢ်တၢ်လၢအတကံၣ်စံာ်ပှဲၤဘၣ်, ဒီးတကံၣ်ဖျၢၣ်တလၢာ်ဘၣ်လၢမဲာ်တဲးလဲးအကျါ, ဒီးတဃၣ်ဘၣ်လၢသိအကျါဘၣ်န့ၣ် ကကဲထီၣ် တၢ်ဟုၣ်တၢ်ဒီးယၤလီၤ. 34 ဒီးစီၤလၤဘၣ်စံးဝဲဒၣ်, ကွၢ်ကွၢ်, မ်တၢ်မၤအသးဒ်နကလုၢ်အသိးန့ၣ်တက့ၢ်. 35 ဒီးတၢ်လၢမုၢ်နံၤန့ၣ် ဟီထီၣ်ကွံာ်မဲာ်တဲးလဲးအဖါလၢအကံၣ်တပလူၢ်တပလူၢ်ဒီး ကံၣ်ဖျၢၣ်တလၢာ်, ဒီးကယဲၢ်မဲာ်တဲးလဲးအမိၢ်လၢအကံၣ်စံာ်ပှဲၤ ဒီးကံၣ်ဖျၢၣ်တလၢာ်, ဒီးကယဲၢ်တၢ်လၢအအိၣ်ဒီးတၢ်အဝါလၢအလိၤ, ကယဲၢ်တၢ်လၢအဃၣ်လၢသိအကျါခဲလၢာ်, ဒီးဟ့ၣ်ဝဲလၢအဖိခွါတဖၣ်အစုပူၤလီၤ. 36 ဒိးပာ်သၢသီကျဲ လၢအကစၢ်ဒၣ်ဝဲ ဒီးစီၤယၤကိာ်အဘၢၣ်စၢၤလီၤ. ဒီးစီၤယၤကိာ်ကွၢ်စီၤလၤဘၣ်အသိဒီးမဲာ်တဲးလဲး လၢအအိၣ်လီၤတဲာ်တဖၣ်န့ၣ်လီၤ. 37 ဒီးစီၤယၤကိာ်ဟံးန့ၢ်နီၣ်ဘိလၢသ့ၣ်လံၤပန့အသံကစဲၣ်, ဒီးလၢသ့ၣ်လူၤစး, ဒီးလၢသ့ၣ်အမိၢ်, ဒီးကုၢ်လီၤအဘိဝါလၢအလိၤ, ဒီးဒုးအိၣ်ဖျါထီၣ်တၢ်အဝါလၢအလိၤလီၤ. 38 ဒီးတုၤသိဒီးမဲာ်တဲးလဲးတဖၣ်ဟဲအီထံဒီး ပာ်နီၣ်ဘိလၢအကုၢ်လီၤတဖၣ်လၢနီၣ်အီထံအပူၤ, လၢကျိၤကျါဧိၤအပူၤ, လၢသိဒီးမဲာ်တဲးလဲးတဖၣ်အမဲာ်ညါ, ဒီးတုၤအဟဲအီထံဒီးဒၢထီၣ်လီၤ. 39 ဒီးသိဒီးမဲာ်တဲးလဲးတဖၣ်ဒၢထီၣ်လၢနီၣ်ဘိတဖၣ်အမဲာ်ညါ, ဒီးဖှံလီၤသိဒီးမဲာ်တဲးလဲးတဖၣ်လၢအကံၣ်တပလူၢ်တပလူၢ်, ကံၣ်စံာ်ပှဲၤဒီးကံၣ်ဖျၢၣ်တလၢာ်လီၤ. 40 ဒီးစီၤယၤကိာ်နီၢ်ဖးသိဖိတဖၣ်, ဒီးပာ်သိဒီးမဲာ်တဲးလဲးသ့ၣ်တဖၣ်အမဲာ်ဆူတၢ်လၢအကံၢ်တပလူာ်တပလူာ်, ဒီးကယဲၢ်အဃးလၢစီၤလၤဘၣ်အသိဒီးမဲာ်တဲးလဲးအကျါလီၤ. ဒီးပာ်အဆၣ်ဖိကီၢ်ဖိအဖုဒၣ်ဝဲတဖၣ်လၢတၢ်တပူၤဒၣ်ဒီးတပာ်ဘၣ်တပူၤဃီ, ဒီးစီၤလၤဘၣ်အသိဒီးမဲာ်တဲးလဲးတဖၣ်ဘၣ်. 41 ဒီးဖဲဒၣ်တၢ်အဂံၢ်ဆူၣ်အဘါဆူၣ်တဖၣ်ဒၢထီၣ်ဝဲတဘျီလၢ်လၢ်န့ၣ်, တၢ်မၤအသးလၢစီၤယၤကိာ်ပာ်နီၢ်ဘိတဖၣ်လၢကျိၤကျါဧိၤအပူၤ, လၢသိဒီးမဲာ်တဲးလဲးအမဲာ်ညါ, ဒ်သိးအကဒၢထီၣ်လၢနီၢ်ဘိတဖၣ်အကျါလီၤ. 42 မ့မ့ၢ်ဘၣ်လၢတၢ်အဂံၢ်စၢ်ဘါစၢ်ဒီး တပာ်ဘၣ်ဝဲလၢအပူၤဘၣ်. မၤသးဒ်န့ၣ်ဒီး တၢ်လၢအဂံၢ်စၢ်ဘါစၢ်တဖၣ်န့ၣ် မ့ၢ်စီၤလၤဘၣ်အတၢ်, ဒီးတၢ်လၢအဂံၢ်ဆူၣ်အဘါဆူၣ်န့ၣ် မ့ၢ်စီၤယၤကိာ်အတၢ်လီၤ. 43 ဒီးတၢ်လၢပှၤတဂၤန့ၣ် ဖျိးထီၣ်အအါကလဲာ်, ဒီးအိၣ်ဒီးသိဒီးမဲာ်တဲးလဲးအဖု, ဒီးကုၢ်ပိာ်မုၣ်, ဒီးကုၢ်ပိာ်ခွါ, ဒီးကီၢ်လၤအူး, ဒီးကသ့ၣ်ယီၤသ့ၣ်တဖၣ်လီၤ.